ဒီးဝဲခဲဒဲးဖဲတၢ်ကစီၣ်တခါနီၤ, မ့ၢ်တၢ်တခါဒုးအလီၤပျံၤတၢ်နီၤ, မ့ၢ်တဲပြဲၣ် ဆီၣ်တၢ်ဟီဧါဒုး တသ့ၣ်ညါဘၣ်မ့ၢ်နီၤ. အကဲထီၣ်သးလၢ အဝဲ ယိၤကီၢ်ပူၤ ကဲထီၣ်သးလၢလၤပာ်တၢ်ပၢတပၤ, ဝံၤဒ်န့ၣ် အကဲထီၣ်သးလၢဘၣ်ဟးဂီၤတနံၤမ့ၢ်နီၤ, 26 သီအနံၤ လၢဂီၤခီဂီၤဂီၤန့ၣ် ဖုသီခါသၢပၤန့ၣ် အဝဲသ့ၣ်ဟးဒိးဝဲဒၣ်ဆိမ့ၢ်နီၤ. ဒီးပကထံၣ်ဘၣ်ဖဲတၢ်ဂီၤတဘ့ၣ်အပူၤမ့ၢ်နီၤ, ဖုသီခါသၢဂၤအံၤန့ၣ် အဝဲသ့ၣ်ဟးဒိးဝဲဒၣ်ဆိ, ဘျီဒ်န့ၣ် ဖဲန့ၣ် အလီၢ်ဂၤလၢအဝဲသ့ၣ်န့ၣ် ပှၤဟ့ၣ်အဝဲသ့ၣ်ဆိဘျီဒ်န့ၣ် အဝဲသ့ၣ်ဒ်သိးလၢ ထုကဖၣ်န့ၢ်ဝဲလၢ အဝဲ ဒ်သိးညီနုၢ်န့ၣ် ပှၤဖုသီခါသ့ၣ်မ့ၢ်ဟးဒိးဆိန့ၣ် ပှၤထုကဖၣ်သးကမဲာ်န့ၢ်ဝဲ ကဲန့ၣ်ထံၣ်ဧါ, အဝဲသ့ၣ်ထုကဖၣ်သးကမဲာ်န့ၢ်ဝဲဖဲန့ၣ်, ဒီးဖဲန့ၣ်အဆၢကတီၢ်န့ၣ်နီၤ, ပှၤလၢအအိၣ်ခိး ဟ့ၣ်လီၤဝဲဒၣ်ဆိဒ်သိးလၢ အအိၣ်ဝဲလၢတၢ်ကပၤသ့ၣ်တဖၣ်န့ၣ် အထံၣ်ဘျီန့ၣ် အဖုးတၢ်နီၤ, ဘၣ်လဲၣ် အတထံၣ်ဝဲတၢ်နီတမံၤဘၣ်. အတထံၣ်ဝဲတၢ်နီတမံၤဘၣ်ဘျီဒ်န့ၣ် အိၣ်လၢဖုသီခါသၢဂၤန့ၣ် ဆၢထၢၣ်ဘျီဒ်န့ၣ် အိးထီၣ်ဝဲဒၣ်ဒ်သိးလၢအဆိအခိၣ်ပ့းဟီဧါ ကဲန့ၣ်, ဘျီဒ်န့ၣ် အဝဲ ဒ်သိး ထုကဖၣ်တၢ်ကမဲာ်တၢ်ကဲန့ၣ်မ့ၢ်နီၤ, အဝဲသ့ၣ်ထံၣ်လီၤဖုးညါမ့ၢ်နီၤ. ဒီးမတၤဂၤလဲၤလူလီၤဝဲဒၣ် ဆိသ့ၣ်တဖၣ်လဲၣ်ဘျီဒ်န့ၣ် ပှၤတထံၣ်တၢ်နီတမံၤဘၣ်, မတၤဂၤမးပှၤတထံၣ်ဘၣ်မ့ၢ်နီၤ. ဒီးဖဲန့ၣ်အဆၢကတီၢ်န့ၣ် လၢတၢ်ကပၤပှၤကညီလၢအိၣ်ခိးဟ့ၣ်ဆိသ့ၣ်တဖၣ်ဟီဒုး အတထံၣ်ဝဲတၢ်နီတမံၤဘၣ်, ဖုသီခါသၢဂၤဟီဒုး အဘၣ်ထုကဖၣ်ဒၣ်ကဲန့ၣ်မ့ၢ်နီၤ. ဖဲန့ၣ်အဝဲသ့ၣ်ဒိဃာ်န့ၢ်ဝဲဒၣ်တၢ်ဂီၤမူမ့ၢ်နီၤ, အဒိဃာ်န့ၢ်ဝဲတၢ်ဂီၤမူ, ဒီးတုၤလၢဖုသီခါသ့ၣ်တဖၣ်န့ၣ် ဟးဒိးဆိဝံၤဘျီဒ်န့ၣ်ဧါ, ပှၤလၢအဒိဃာ်တၢ်ဂီၤမူတဂၤန့ၣ် အလဲၤနဲၣ်ပၠးကဒါက့ၤဝဲဒၣ် ဖုသီခါလၢအဟးဒိးဆိသ့ၣ်တဖၣ်အံၤဒီး အလဲၤအနဲၣ်ပၠးဝဲမ့ၢ်နီၤ, လၢဖဲလၢအဝဲလဲၤဒိးဆိအဆၢကတီၢ်န့ၣ် အဂဲၤဆၢထၢၣ်ဝံၤဒ်န့ၣ် ဒ်သိးဒီး ဘၣ်ထုကဖၣ်တၢ်အုကဲန့ၣ်မ့ၢ်နီၤ. ဝံၤဒ်န့ၣ် ဖဲဖဲန့ၣ် အဝဲသ့ၣ်သံကွၢ်ဝဲဒၣ်ဖုသီခါမ့ၢ်နီၤ. ဖဲလၢတၢ်ဂီၤမူတခါအပူၤန့ၣ် အဝဲသ့ၣ်လဲၤအတဲဒီးမတၤတဂၤလဲၣ်ကဲန့ၣ်မ့ၢ်နီၤ. ဖဲဘျီန့ၣ် ဖုသီခါန့ၣ် ဖဲန့ၣ် အကွၢ်လီၤဝဲတၢ်ဂီၤမူလီၤဒုး အဝဲ အတဲမ့ၢ်နီၤ တဲဝဲဒၣ် ဖဲအိၣ်ဝဲဒၣ်ဖဲလၢတၢ်လီၢ်တလီၢ်မ့ၢ် သီခါဖၠၣ်တလီၢ်အံၤန့ၣ် အိၣ်ဝဲဒၣ် 14 နံၣ်လံမ့ၢ်နီၤ. ဘၣ်ဆၣ်သနာ်က့န့ၣ် တၢ်ကဲန့ၣ် အတထံၣ်ဘူးဝဲ အတလဲၤခီဖျိဘူးအဝဲနီတဘျီဘၣ်မ့ၢ်နီၤ. အတဲဝဲပှဲၤန့ၣ်လီၤ တၢ်ဂုၤတၢ်ဂၤဒုး အတစဲးတဲဝဲလၢၤဘၣ်မ့ၢ်နီၤ. ဒီးတၢ်ကစီၣ်န့ၣ်ပာ်ဖျါဝဲဒၣ်လၢတၢ်လီၢ်ဖဲဖဲလၢ ဖုသီခါသ့ၣ် အလဲၤဆၢထၢၣ်ဖဲဖဲန့ၣ် တၢ်လီၢ်ဖဲဖဲန့ၣ် လၢအပူၤကွံာ်န့ၣ်န့ၣ် ဒ်သိးလၢ accident သ့ၣ်ကဲထီၣ်ဘူးကဲန့ၣ်မ့ၢ်နီၤ. ဘၣ်ပှၤကညီလၢ အသံသ့ၣ်မတၤသ့ၣ် အကဲထီၣ်သးအိၣ်မ့ၢ်နီၤ, ပှၤသံဘူးဘၣ်အိၣ်ဝဲစ့ၢ်ကီးမ့ၢ်နီၤ ဖဲတၢ်လီၢ်ဖဲန့ၣ်. တၢ်မ့ၢ်ဟီဒုန့ၣ် အကဲဝဲဒၣ်လၢတၢ်ကစီၣ်ဒုးတဲဝဲမ့ၢ်နီၤ လၢပှၤကညီလၢအလဲၤဟ့ၣ်လီၤလူဝဲဒၣ် ဖုသီခါအဆိသ့ၣ်တဖၣ်ဟီဒုန့ၣ် မတၤလဲၤဟ့ၣ်လီၤလၢဟီဒု ဖုသီခါန့ၣ် သ့ၣ်ညါဝဲ သ့ၣ်ညါဝဲဒၣ်ဒိၣ်ကတၢၢ်လီၤမ့ၢ်နီၤ. ပှၤဂုၤပှၤဂၤမ့ၢ်တထံၣ်ဝဲသနာ်က့န့ၣ် ဘၣ်သ့ၣ်သ့ၣ်လၢဖုသီခါသ့ၣ်တဖၣ်န့ၣ် အထံၣ်ဝဲမ့ၢ်နီၤ. အဃိသတးန့ၣ် တမူသကိးနီၤ ယဲဒုး ယဆိကမိၣ်ဘၣ်သ့ၣ်သ့ၣ် အလီၤဆီဝဲယၤယံၣ်မ့ၢ်နီၤ, အကဲဝဲတၢ်တအိၣ်နီတမံၤကဲဘၣ်လီၤဒုန့ၣ် ဖုသီခါသၢဂၤအံၤန့ၣ် အဝဲသ့ၣ်လဲၤဂဲၤဆၢထၢၣ်ဘၣ်ဒုန့ၣ် လီၤဒ်သိးအဝဲသ့ၣ်လဲၤဒိးဆိလီၤဒု ထုကဖၣ်သးကမဲာ်န့ၢ်အဝဲသ့ၣ်မ့ၢ်နီၤ. မ့မ့ၢ်ယၤဒု ယတူၢ်ဝဲဒ်သိးဒီး အလီၤဆီဝဲယၤမ့ၢ်နီၤ. အဃိသတးသုမူသကိးသ့ဒု သုဆိကမိၣ်ကဲလဲၣ် အကဲဝဲမတၤဒုလဲၣ်မ့ၢ်နီၤ.